ဒီပုၢ်ဒီဝဲၢ် ဂီၤလၢအဂ့ၤကိးဂၤဒဲးမ့ၢ်နီၤ, အခဲအံၤ ပကထံၣ်လိာ်ကဒီးသးလၢတၢ်ကစီၣ်လၢတဂီၤညါအံၤလံနီၤ. လၢပအိၣ်အံၤဒုးမ့ၢ်ဝဲဒၣ်လါ အဝဲဒၣ်လါအီးကထိဘၢၣ် အကတၢၢ်တနံၤ 31 သီ, မ့မ့ၢ်လၢကညီကီၢ်တပၤဒီးယဆိကမိၣ်ဒီး အဝဲကမ့ၢ်ဝဲဒၣ်လၢ 31 သီဟါခီလံမ့ၢ်နီၤ. ဒီးဒ်လဲၣ်ဒ်လဲၣ်ဂ့ၤ တနံၤညါတၢ်ကစီၣ်န့ၣ် အိၣ်ဝဲဒၣ်ခံပတီၢ်, တၢတပတီၢ်န့ၣ် တၢ်ဂ့ၢ်တၢ်ကျိၤတၢတပတီၢ်န့ၣ် ဘၣ်ထွဲဘၣ်ဃးဝဲဒၣ်လၢ သုးမီၤစိရိၤမၤဝဲဒၣ်မုၢ်ထီၣ်ကလံၤထံးမ့ၢ်နီၤ, သုးဝဲၤလီၢ်ခိၣ်သ့ၣ်အသုးတၢ်အိၣ်ဖှိၣ်န့ၣ် စံးဝဲဒၣ်လၢ BGF သ့ၣ်တဖၣ် တဘၣ်ဆီတလဲအသးဆူ DKBA အကျိုးပြုဘၣ်နီၤ, တဲဝဲဒ်န့ၣ်. တၢ်ဂ့ၢ်တခါန့ၣ်ဟီဒ်န့ၣ် အဝဲဒၣ်ဘၣ်မနုၤလဲၣ်န့ၣ် အဝဲဒၣ်မ့ၢ်ဝဲဒၣ် ဟးထီၣ်ဝဲဒၣ်လၢ The Irrawaddy အဝဲတၢ်ကစီၣ်နီၤ, တၢ်တခါန့ၣ်ဟီဒ်န့ၣ် ယကဖးပၠးလၢဒီပုၢ်ဒီဝဲၢ် လၢပယီၤကျိာ်ဝံၤဒီးကရှဲပၠးလၢကညီကျိာ်လၢလၢပှဲၤပှဲၤ, ဒီးတၢ်ကစီၣ်ခံခါတခါဟီဒ်န့ၣ် ကမ့ၢ်ဝဲတၢ်ဂ့ၢ်တၢ်ကျိၤဘၣ်ဃးဝဲလၢသုးက့တၢ အတၢ်ဂ့ၢ်လၢကဲထီၣ်သးခဲလၢကၠဲၣ်ထိၣ်ကီၢ်ဆၣ်တၢ်ဒုးကဲထီၣ်ဝဲတၢ်ဂ့ၢ်တၢ်ကျိၤတခါမ့ၢ်နီၤ. ကတဲပၠးဝဲဒီပုၢ်ဒီဝဲၢ်စ့ၢ်ကီးန့ၣ်လီၤ. တၢ်တခါဟီဒ်န့ၣ် အဝဲယကွဲးကျိာ်ထံအီၤလၢကညီကျိာ်လၢလၢပှဲၤပှဲၤဝံၤလံမ့ၢ်နီၤ. တၢ်ဂ့ၢ်တခါဟီဒ်န့ၣ် မ့မ့ၢ်လၢအဝဲတခါန့ၣ် ကမ့ၢ်ဝဲ ပယီၤကျိာ်, ပယီၤကျိာ်သနာ်က့ ယဖးမ့ၢ်တလီၤဘၣ်သနာ်က့ လၢကညီကျိာ်န့ၣ် ယဂုာ်ကျဲးစၢး အဝဲရှဲပၠးတုၤ ဒီပုၢ်ဒီဝဲၢ်သ့ၣ်တဖၣ်နၢ်ပၢၢ်ဂ့ၤဂ့ၤန့ၣ်လီၤ. အဃိန့ၣ် ပကလဲၤဝဲဒၣ်လၢတၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဒီး အဝဲအခိၣ်တီန့ၣ်ကွဲးဝဲဒၣ်ဒ်အံၤ BGF တပ်ဖွဲ့ဝင်များ DKBA ဘက် မပြောင်းစေဖို့ စစ်ကောင်စီ အမိန့်ထုတ်နီၤ. BGF သုးတဖၣ်န့ၣ် တဘၣ်ဆီတလဲအသးဆူ DKBA ဒီးကဘၣ်အဝဲဘၣ်န့ၣ် သုးမီၤစိရိၤထုးထီၣ်ပာ်ဝဲဒၣ်တၢ်ကလုၢ်လံ တဲဝဲဒၣ်မ့ၢ်နီၤ. ဒီးတၢ်ဂ့ၢ်တၢ်ကျိၤန့ၣ်ကွဲးလီၤဝဲဒၣ် ဧရာဝတီ အောက်တိုဘာ 31 ရက် 2024 ဘၣ်တၢ်ကွဲးလီၤဝဲဒၣ်ဖဲ ဧရာဝတီ အတၢ်ကစီၣ်ဖဲလါ အီးကထိဘၢၣ် 31 သီ 2024 အနံၣ်န့ၣ်လီၤ. ဒီး တၢ်ကစီၣ်ခိၣ်တီန့ၣ် ကွဲးဝဲဒၣ်ဒ်လဲၣ်, ကွဲးဝဲဒၣ်ဒ်အံၤ, ကရင်ပြည်နယ်အခြေစိုက် နယ်ခြားစောင့်တပ် BGF မှာ စစ်သားများအနေဖြင့် ဒီမိုကရေစီအကျိုးပြု ကရင်အမျိုးသားတပ်မတော် DKBA အဖွဲ့သို့ ကူးပြောင်းခြင်းကို ခွင့်မပြုရန် စစ်ကောင်စီက ညွှန်ကြားထားကြောင်း သိရသည်. တၢ်ဂ့ၢ်တၢ်ကျိၤန့ၣ်မ့ၢ်ဝဲဒ်အံၤ တဲဝဲဒၣ် သုးမီၤစိရိၤအသုးပၢၤကီၢ်ဆၢလၢအအိၣ်ဆီလီၤအသးလၢကညီကီၢ်စဲၣ်ပူၤသ့ၣ်တဖၣ်န့ၣ် အသုးမုၢ်သံၣ်ဘိသ့ၣ်တဖၣ်န့ၣ် တဘၣ်ဆီတလဲအသးဆူ တဲကညီမၤဘျုးသုးမုၢ်ဒိၣ် DKBA အတၢ်ကရၢကရိအပူၤဘၣ်န့ၣ် သုးမီၤစိရိၤထုးထီၣ်တၢ်ကလုၢ်ဒီး ဟ့ၣ်လီၤဝဲ ဘိးဘၣ်ရၤလီၤဝဲဒၣ်န့ၣ်လီၤ. သ့ၣ်ညါဘၣ်ဒ်န့ၣ်န့ၣ်လီၤ တဲဝဲဒၣ်မ့ၢ်နီၤ. ဒီးစဲးကွဲးကဒီးဝဲတၢ်ဂ့ၢ်န့ၣ်ဒ်အံၤ, မကြာသေးမီရက်ပိုင်းတွင် မကြာသေးမီရက်ပိုင်းတွင် အရှေ့တောင်တိုင်းစစ်ဌာနချုပ် ရတခ လက်အောက်ရှိ တပ်မှူးများ အစည်းအဝေး ရတခ စစ်တိုင်းမှူးက အထက်ပါအတိုင်း ပြောဆိုခဲ့ခြင်းဖြစ်သည်. တၢ်ဂ့ၢ်လၢ သုးမီၤစိရိၤထုးထီၣ်တၢ်ကလုၢ်အံၤန့ၣ် ဖဲပူၤကွံာ်စးသီန့ၣ် သုးမီၤစိရိၤမၤဝဲဒၣ်မုၢ်ထီၣ်ကလံၤထံးမ့ၢ်နီၤ အဝဲသုးဝဲၤလီၢ်ခိၣ်သ့ၣ် လၢအမ့ၢ်ဝဲဒၣ် ရတခ အတၢ်အိၣ်ဖှိၣ်ဒီး ကီၢ်ခီအသုး ကီၢ်ခီအဝဲဒၣ်သုးခိၣ်သုးနၢ်တဖၣ်န့ၣ် ဟ့ၣ်လီၤဝဲဒၣ်တၢ်ကလုၢ်ဒီးထုးထီၣ်ဝဲဒၣ်တၢ်ကလုၢ်ဒ်န့ၣ်န့ၣ်လီၤ တဲဝဲဒၣ်. ထိုအပြင် DKBA အဖွဲ့ထံ ဝင်ရောက်သွားသော BGF တပ်ဖွဲ့ဝင်များအား ပြန်လည်လွှတ်ပြောင်းပေးရန်နှင့် BGF သို့ ကူးပြောင်းလာသည့် DKBA တပ်ဖွဲ့ဝင်များကိုလည်း မူရင်းအဖွဲ့သို့ ပြန်ပို့ရန် တိုင်းမှူးက ညွှန်ကြားထားကြောင်း ဧရာဝတီ သတင်းရင်းမြစ်များထံက သိရသည်. ဒ် ဧရာဝတီ တၢ်ကစီၣ်တၢ်ဃိထံတၢ်သ့ၣ်ညါဝဲဒၣ်အသိးန့ၣ် လၢ DKBA အဝဲ DKBA အတၢ်ကရၢကရိအပူၤန့ၣ်ဒီး BGF အသုးလၢလဲၤနုာ်လီၤအဝဲသ့ၣ်တဖၣ်မ့ၢ်ဂ့ၤ, ဒီး BGF လၢအဝဲလဲၤဆီတလဲက့ၤအသးလၢကဲထီၣ်ဝဲဒၣ် DKBA သ့ၣ်တဖၣ်မ့ၢ်ဂ့ၤန့ၣ်, မ်တၢ်ကဒုးဟဲက့ၤကဒါက့ၤအဝဲသ့ၣ်လၢ အဝဲဒ်အဝဲသ့ၣ်မ့ၢ်တ့ၢ်ဝဲ BGF အသိးန့ၣ် တဲဝဲဒၣ် တၢ်ကလုၢ်လၢကီၢ်ခီ မီၤစိရိၤကီၢ်ခီ အသုးဝဲၤလီၢ်ခိၣ်သ့ၣ်မ့ၢ်နီၤ ကီၢ်ခီသုးခိၣ်အဝဲဟ့ၣ်ဝဲဒၣ်တၢ်ကလုၢ်န့ၣ် သ့ၣ်ညါဘၣ်ဝဲဒၣ်ဒ်န့ၣ်န့ၣ်လီၤ တဲဝဲဒၣ်မ့ၢ်နီၤ. 2021 စစ်အာဏာသိမ်းပြီးနောက်ပိုင်း နယ်ခြားစောင့်တပ်မှာ အရေးယူခံရသည်ဖြစ်စေ၊ ထုတ်ပယ်ခံရ၍ဖြစ်စေ၊ မိမိသဘောဆန္ဒအလျောက်ဖြစ်စေ၊ BGF တပ်ကထွက်ကာ DKBA တပ်ဖွဲ့ထံ ဝင်ရောက်သူများစွာရှိခဲ့သည်. စးထီၣ်ဖဲသုးမီၤစိရိၤဟံးထီၣ်တၢ်စိတၢ်ကမီၤ 2021 ဝံၤအလီၢ်ခံန့ၣ် သုးအဝဲဒၣ်မ့ၢ်နီၤ အဝဲပှၤတနီၤနီၤ အဝဲဒၣ်ဘၣ်တၢ်ဟံးန့ၢ်အီၤတၢ်ကမၣ်မ့ၢ်ဂ့ၤ, တနီၤနီၤ အဝဲသ့ၣ်နီၢ်ကစၢ်သးတၢ်ဃုထၢမ့ၢ်ဂ့ၤ, ဒီးအသ့ၣ်ဆီတလဲအသးဆူလဲၤနုာ်လီၤဝဲလၢ DKBA က့ၤခီပညီန့ၣ် တစဲးဝဲဒၣ် BGF ဘၣ်ဒီး က့ၤဒ်တၢ်နီၢ်ကစၢ်တၢ်ဘၣ်သးမ့ၢ်ဂ့ၤ, တ တနီၤနီၤလၢဒ်သိးလၢ အဝဲဒၣ်တၢ်ဟံးန့ၢ်အဝဲသ့ၣ်တၢ်ကမၣ် တၢ်ကမၣ်အိၣ်ဒီးဒ်န့ၣ်သ့ၣ်တဖၣ်မ့ၢ်ဂ့ၤ, အပှၤသ့ၣ်တဖၣ်န့ၣ် BGF ပှၤသ့ၣ်တဖၣ်န့ၣ် လဲၤနုာ်လီၤဝဲဆူ DKBA အအိၣ်န့ၣ် အိၣ်ဝဲဒၣ်ဒီဒူၣ်ဒီထၢစ့ၢ်ကီးန့ၣ်လီၤ. လဲၤပျီက့ၤသးဒ်န့ၣ် ထို့အပြင် BGF DKBA နှင့် KNU KNLA PC နီၤ, KNU KNLA PC န့ၣ် တမ့ၢ်လၢ KNU KNLA လၢအဝဲကရၢမိၢ်ပှၢ်မ့ၢ်ဘၣ်, လၢအဝဲ ငြိမ်းချမ်းရေးကောင်စီ တဖုန့ၣ် PC တဖုန့ၣ် အဖွဲ့တို့က လုံခြုံရေးကိစ္စ စစ်ရေးကိစ္စအားလုံးကို ဗိုလ်မှူးကြီးစောဒိဒိ၏ အမိန့်အတိုင်း မသွေမတိုင်းဆောင်ရွက်ရန် တိုင်းမှူးကညွှန်ကြားထားသည် နီၤ. ဒီးတၢ်ဂ့ၢ်ဝဲအဖီခိၣ်န့ၣ် BGF မ့ၢ်ဂ့ၤ DKBA မ့ၢ်ဂ့ၤ PC မ့ၢ်ဂ့ၤ ဘၣ်ဃးဝဲဒၣ်လီၤတၢ်ဘံၣ်တၢ်ဘၢတၢ်ဂ့ၢ်တၢ်ကျိၤသ့ၣ်တဖၣ်ခဲလၢာ်န့ၣ် ဘၣ်တၢ်အးလီၤဝဲဒၣ်တၢ်စိတၢ်ကမီၤ လၢအမ့ၢ်ဝဲဒၣ် BGF စီၤဒံဒံၣ်အစုပူၤ လၢအမ့ၢ်ဝဲဒၣ်သုးမီၤစိရိၤကီၢ်ခီ အသုးဝဲၤလီၢ်ခိၣ်သ့ၣ်မ့ၢ်နီၤ အဝဲဟ့ၣ်လီၤဝဲတၢ်ကလုၢ်လၢအစုပူၤ လၢကဘၣ်တီၢ်ခိၣ်ရိၣ်မဲဝဲ ဒီးအဝဲ ခီပညီကဘၣ်လူၤ အဝဲပကတဲဒ်လဲၣ် အဝဲဘၣ်တၢ်ဟ့ၣ်လီၤလၢစုပူၤဒီး ဘၣ်ဃးတၢ်ဘံၣ်တၢ်ဘၢမ့ၢ်ဂ့ၤ တၢ်အိၣ်သးသ့ၣ်တဖၣ်အံၤမ့ၢ်ဂ့ၤန့ၣ် အဝဲကဘၣ်လူၤကွၢ်ထွဲမ့ၢ်နီၤ. စီၤဒံဒံၣ်န့ၣ် လၢညါလၢ အဝဲဒၣ်စီၤအ့ကလ့ၣ်ဧါ မတၤလဲၣ် က့ၤလၢအစုပူၤတဂၤန့ၣ်မ့ၢ်နီၤ BGF တဂၤန့ၣ် တၢ်တဂၤန့ၣ် အစုပူၤန့ၣ်မ့ၢ်နီၤ ဘၣ်တၢ်ဟ့ၣ်လီၤဝဲတၢ်စိတၢ်ကမီၤလၢသုးမီၤစိရိၤဟ့ၣ်လီၤတၢ်စိတၢ်ကမီၤ ဒီးစဲးကွဲးကဒီးဝဲဒၣ်တၢ်ဂ့ၢ်န့ၣ် ကွဲးဝဲဒၣ်ဒ်လဲၣ်နီၤ ကရင်အမျိုးသားအစည်းအရုံး KNU မှာ 1994 ခုနှစ်တွင် ခွဲထွက်လာသော DKBA သည် 2011 ခုနှစ် နိုဝင်ဘာ 3 ရက်က စစ်တပ်နှင့် အပစ်ရပ်သဘောတူစာချုပ် ချုပ်ဆိုခဲ့ပြီး 2015 အောက်တိုဘာ 15 ရက် NCA လက်မှတ်ရေးထိုးတာ လက်ရှိအချိန်ထိ စစ်ကောင်စီနှင့် ငြိမ်းချမ်းရေးဆွေးနွေးနေသည့်အဖွဲ့ဖြစ်သလို ဗိုလ်မှူးချုပ်စောချစ်သူဦးဆောင်သည့် BGF တပ်ဖွဲ့သည်လည်း စစ်ကောင်စီနှင့် လက်တွဲဆောင်ရွက်နေသည့်အဖွဲ့တစ်ဖွဲ့ဖြစ်သည် နီၤ. လၢတၢ်ဂ့ၢ်ဝဲအဖီခိၣ်န့ၣ် တဲဝဲဒၣ်မ့ၢ်နီၤ လၢကညီဒီကလုာ်စၢဖှိၣ်ကရၢအစုဒုၣ်စုတီၤအဖီလာ်န့ၣ် စးထီၣ်ဖဲ 1994 နံၣ်န့ၣ်နီၤ မ့ၢ်ဝဲဒၣ် အဝဲ ကညီဖီၣ်စုကဝဲၤတဖုလၢအထုးဖးက့ၤအသးဒီး အဝဲ KNU လၢအမ့ၢ်ဝဲ DKBA အံၤန့ၣ် ဖဲ 2011 အဆၢကတီၢ်အခါ လါနိၣ်ဝ့ဘၢၣ် 3 သီန့ၣ် အဝဲသ့ၣ်မၤကဒါ အဝဲသ့ၣ် မၤဝဲတၢ်ပတုာ်တၢ်ခးဒီး အဝဲဒၣ်ပကတဲယၤလဲၣ် အဝဲသုးမီၤစိရိၤဝံၤ ဖဲ 2015 န့ၣ် DKBA တဖုအံၤန့ၣ် နုာ်လီၤအဝဲ 2015 လါအီးကထိဘၢၣ် 15 သီန့ၣ် အဝဲသ့ၣ်ဆဲးလီၤဝဲ NCA စ့ၢ်ကီးဒီး မၤဝဲတၢ်မုာ်တၢ်ခုၣ်တုၤလၢဆၢကတီၢ်ခဲအံၤန့ၣ်လီၤ. တကးဒံးဘၣ် ဒ်န့ၣ်အသိးစ့ၢ်ကီးလၢ BGF လၢ မောင်ချစ်သူ တီခိၣ်ရိၣ်မဲဝဲ အစုဒုၣ်စုတီၤအဖီလာ်အပှၤသ့ၣ်တဖၣ်န့ၣ် မၤသကိးတၢ်ဒီးသုးမီၤစိရိၤ ဖီၣ်သကိးစုလဲၤသပူၤဃီတုၤလၢ မုၢ်မဆါတနံၤစ့ၢ်ကီးန့ၣ်လီၤ. တဲဝဲဒၣ်မ့ၢ်နီၤ အဝဲန့ၣ်မ့ၢ်ဝဲဒၣ် တၢ်ဂ့ၢ်တၢ်ကျိၤလၢတၢ်ကွဲးလီၤဝဲထဲန့ၣ်လီၤမ့ၢ်နီၤ အဂၤဒီးတကွဲးဝဲထီထီဘၣ်. အဃိဒၣ်ဒီးပကလဲၤကဒီးဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါ ဒီပုၢ်ဒီဝဲၢ်ဘၣ်ဃးလၢသုးက့တၢတၢ်ဂ့ၢ်တၢ်ကျိၤမ့ၢ်နီၤ. သုးက့တၢတၢ်ဂ့ၢ်တၢ်ကျိၤန့ၣ်မ့ၢ်ဝဲဒၣ်ဒ်အံၤနီၤ KNU ဒူသထူၣ်ကီၢ်ရ့ၣ်လၢအမ့ၢ်ဝဲကၠဲၣ်ထိၣ်ကီၢ်ဆၣ် လၢအမ့ၢ်ဝဲ KNLA သုးက့နီၣ်ဂံၢ် 1 သုးရ့ၣ် 3 တၢ်ပၢဟီၣ်ကဝီၤန့ၣ် တၢ်ကစီၣ်ဃုထီၣ်ဝဲဒၣ်လၢသုးမီၤစိရိၤဒွဲၣ်ဝဲဒၣ် KNLA အဂ့ၢ်တဖျၢၣ်ဒီးကမျၢၢ်အဟံၣ်ခံဖျၢၣ်န့ၣ်နီၤ အဝဲဒ်န့ၣ်ဒုတမ့ၢ်ဘၣ် အဝဲတၢ်ဂ့ၢ်န့ၣ်ဟဲကဲသးဒ်လဲၣ်န့ၣ် ဟဲကဲထီၣ်သးဒ်န့ၣ် တၢ်ကွဲးအဖီလာ်အိၣ်ဖျါဒ်အံၤလီၤ တဲဝဲဒၣ် ကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူသထူၣ်ကီၢ်ရ့ၣ် ကၠဲၣ်ထိၣ်ကီၢ်ဆၣ် KNLA သုးက့နီၣ်ဂံၢ် 1 တၢ်ပၢဟီၣ်ကဝီၤ သဝီလၢအမ့ၢ်ဝဲဒၣ် လၢအအိၣ်သူၣ်လီၤသးဖဲကၠဲၣ်ထိၣ်ကီၢ်ဆၣ်အပူၤ လၢအမ့ၢ်ဝဲကၠီၣ်ပိၣ်ဒီး မဲယိလ့ န့ၣ် တဲဝဲဒၣ် ဆၢကတီၢ်ဖဲလါအီးကထိဘၢၣ်အသီ 30 2024 အနံၤန့ၣ် သုးမီၤစိရိၤသုးကျိၤတဘိလၢအဂံၢ်ဘါကအိၣ်ဝဲအဂၤ 200 ဘျဲၣ်အံၤ ဟဲထီၣ်ဝဲဒီးဒွဲၣ်အူကွံာ်ဝဲဒၣ်ဒူသဝီပှၤအိၣ်ခိးတၢ်သမံသမိးအတြဲၤ တၢ်လီၢ်တတီၤဒီးကမျၢၢ်အဟံၣ်ခံဖျၢၣ်န့ၣ်လီၤ. ခီပညီန့ၣ် အဝဲသုသဝီဒ်သိးလၢပအိၣ်လၢ ညါလၢသဝီနီၤ ပှၤလၢအိၣ်လၢသဝီဖၣ်န့ၣ် သုကသ့ၣ်ညါ အိၣ်ဝဲဒၣ်ဒီးအဝဲဒၣ်ပှၤအိၣ်ခိးဝဲဒၣ်ဂ့ၤအလီၢ်အိၣ်ယံၤမ့ၢ်သဝီန့ၣ် ကဒီးအခါမ့ၢ်ဘၣ်န့ၣ် မ့တမ့ၢ်လၢဖၠၣ်ဘၣ်ဒီးလၢသဝီဒ်န့ၣ်မ့ၢ်နီၤ ပှၤဘၣ်ဒိဝဲဒၣ်ကလဲၤတဲာ်တၢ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 န့ၣ် ကဒီးသဝီတၢ်ဘံၣ်တၢ်ဘၢမ့ၢ် ပှၤအိၣ်ခိးဝဲဒၣ်ဒ်သိး တၢ်ဟုၣ်တၢ်ဘျၣ်သ့ၣ် တၢ်ပှၤဒ်လဲၣ်ပှၤလၢ အတဂ့ၤတဝါဟဲနုာ်လီၤ ဟဲနုာ်လီၤသ့ၣ် ပှၤအိၣ်ခိးသမံသမိးအံၤမ့ၢ်နီၤ ဒ်န့ၣ်ဒါလီၤပှၤဒွဲၣ်ဝဲဒၣ်တဖျၢၣ်မ့ၢ်နီၤ. ဒီးတၢ်ဂ့ၢ်န့ၣ်စဲးကွဲးကဒီးဝဲဒၣ်ဒ်လဲၣ်န့ၣ် သုးမီၤစိရိၤအသုးလၢအအိၣ်ဆီလီၤအသးလၢကၠဲၣ်ထိၣ်အကီၢ်ဆၣ်လၢအမ့ၢ်ဝဲ သၢဆံယၣ်အဝ့ၢ် ကျိဖးဒိၣ်အသုးရ့ၣ်အမြောက်တပ် 310 ဒီးခီၣ်ချ့သုးရ့ၣ် အဝဲဒၣ် လၢအမ့ၢ်ဝဲ အဝဲဒၣ်ခီၣ်ချ့သုးရ့ၣ်လၢအမ့ၢ်ဝဲ အဝဲဒၣ် ခမရ 207 ဒီးလၢကၠဲၣ်ထိၣ်အဝ့ၢ်ပူၤတကပၤ လၢအမ့ၢ်ဝဲခီၣ်သုးရ့ၣ် အဝဲ ခလရ 96 သုးရ့ၣ်သၢဘ့ၣ်အံၤ အပှၤပာ်ဖှိၣ်အသး အဝဲသ့ၣ်သုးကျိၤအံၤ ဟဲလီၤဝဲဒၣ်ဖဲ ဟဲနုာ်လီၤဝဲဒၣ်ဖဲကၠီၣ်ပိၣ်ဒီးမဲယိလ့ ဒီးအ့ကဘံၣ်အဆၢခိၣ်သဝီတဖၣ်အံၤအပူၤဒီး တၢ်လီၢ်ဟီၣ်ကဝီၤဖဲကၠီၣ်ပိၣ်သဝီလၢအမ့ၢ်ဝဲဒၣ် KNU ဒူသဝီကရူၢ် ဆီလီၤပာ်ဝဲဒၣ်သဝီ တၢ်သမံသမိး တၢ်ဘံၣ်တၢ်ဘၢအလီၢ်တတီၤ ဒီးတဲဝဲဒၣ် အဝဲဒၣ်ကမျၢၢ်အဟံၣ်ခံဖျၢၣ်န့ၣ် သုးမီၤစိရိၤမၤဟးဂီၤကွံာ်ဝဲဒၣ်ဒီး ဒွဲၣ်အူအီၣ်ကွံာ်ဝဲဒၣ်န့ၣ်လီၤ. တၢ်ကစီၣ်တနီၤပာ်ဖျါဝဲလၢအမ့ၢ်ဝဲ KNLA အက့ၢ်န့ၣ် တမ့ၢ်ဘၣ်, မ့ၢ်ဝဲဒၣ် KNU သဝီကရူၢ် တၢ်သမံသမိးအလီၢ်န့ၣ်လီၤ. တကပၤတခီ သုးမီၤစိရိၤအသုးကျိၤလၢအဟဲထီၣ်တဘိအံၤ အသကိးလၢအအိၣ်ဆီလီၤအသးလၢ သ့ၣ်စယၣ်အဝ့ၢ်တဖၣ်န့ၣ် ခးဃီၤန့ၢ်အဝဲသ့ၣ် လၢက့ကျိဖးဒိၣ်ဖဲအသုးကျိၤဟဲထီၣ် ကျိၤအကပိာ်ကပၤဒီးအမဲာ်ညါန့ၣ်လီၤ. ကျိဖးဒိၣ်ချံသ့ၣ်တဖၣ်အံၤ လီၤတဲာ်ပိၢ်ဖးဝဲဒၣ်လၢ သဝီပူၤအဃိ ဆၢကတီၢ်ဖဲလါအီးကထိဘၢၣ် သီ 30 2024 အနံၤ ဟါခီန့ၣ် ခးလီၤဝဲဒၣ်ခဲလၢာ်ခဲဆ့ထီၣ်ဘးဝဲဒၣ် 18 ဖျၢၣ် ဒီးလီၤတဲာ်ဝဲလၢကမျၢၢ်ဒူသဝီတၢ်ဖံးအီၣ်မၤအီၣ်အလီၢ်ကရၢၢ်ပူၤအဃိ ဘၣ်ဟးဂီၤဝဲဒၣ်ကမျၢၢ် အတၢ်သူၣ်တၢ်ဖျးတၢ်မုၢ်တၢ်ဘိသ့ၣ်တဖၣ်ဒီး ပှၤဘၣ်ဒိဘၣ်ထံးတအိၣ်ဘၣ်န့ၣ် ဒူသထူၣ်ကီၢ်ရ့ၣ် ပှၤကတိၤတၢ်ပၢပဒိၣ် အဝဲဒၣ်စီၤအ့န့ၣ်စံးဝဲဒၣ်စ့ၢ်ကီးန့ၣ်လီၤ. တဝီအံၤ သုးမီၤစိရိၤအသုးတဖၣ်ဒီး အသကိးဟဲအါထီၣ်ကဒီးဝဲဒၣ်ဖဲအ့ကဘံၣ်သဝီအဆၢခိၣ်တကပၤန့ၣ်လီၤ. မီၤစိရိၤသုးတၢ်ဟဲထီၣ်အံၤအဖီခိၣ်အဃိ ဒူသဝီဖိတနီၤ ဘၣ်ယိၣ်တၢ်ဒီးသုးလီၢ်သုးကျဲအိၣ်ထီၣ်ဝဲဒီး တကပၤတခီ စးထီၣ်ဖဲလါအီးကထိဘၢၣ် သီ 30 ဟါခီတုၤလၢခဲအံၤန့ၣ် KNLA ဒီးသုးမီၤစိရိၤသုးကျိၤလၢဟဲထီၣ်အံၤ တၢ်ဘၣ်သဂၢၢ်တၢ်ခးလိာ်သးကဲထီၣ်ဝဲဒိၣ်ဒိၣ်မုၢ်မုၢ်လၢတၢ်လီၢ်အါတီၤအဃိ ဆၢကတီၢ်ခဲအံၤ သဝီသၢဖျၢၣ်လၢသုးမီၤစိရိၤသုးကျိၤဟဲနုာ်လီၤဃုာ်ဂဲၤဝဲဒၣ်န့ၣ် ကမျၢၢ်တနီၤကအိၣ်ဝဲဒၣ်အဂၤ 500 ဘျဲၣ်ဃၣ်ဃၣ် ဃ့အိၣ်ကဒုပာ်ဝဲဒၣ်အိၣ်ဝဲလံဒီး တၢ်ဒုးစဲးကဲထီၣ်ဒံးဝဲအဖၢမုၢ်တုၤလၢခဲအံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်လၢသုးက့တၢ သုးရ့ၣ်သၢ လၢကၠဲၣ်ထိၣ်ကီၢ်ဆၣ် လၢအမ့ၢ်ဝဲဒၣ် လၢအဝဲဒၣ် မဲယိလ့ အ့ကဘံၣ် ဒီးပသ့ၣ်ညါလၢကၠီၣ်ပိၣ်တပၤန့ၣ် တၢ်ကဲထီၣ်သးန့ၣ်လီၤ. အဃိတၢ်ဒ်လဲၣ်ဒ်လဲၣ်ဂ့ၤ ဒီပုၢ်ဒီဝဲၢ်တဂီၤညါဒီး တၢ်ဂ့ၢ်တၢ်ကျိၤတၢ်ကစီၣ်တမ့ၢ်ဒၣ်ထဲအံၤလီၤ. တၢ်ဂ့ၢ်တၢ်ကျိၤတၢ်ကစီၣ်လၢအဂုၤအဂၤမ့ၢ်လီၤသူၣ်လီၤဆီမ့ၢ်အိၣ်မးဒီး ကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခံတပတီၢ်န့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်ဂီၤလၢကိးဂၤဒဲး ဒ်ယဲယဖးတၢ်တမ့ၢ်ပကျိာ်ဘၣ်ဒီး ပဖးဒီးတလီၤ အဝဲလီၤတံၢ်လီၤဆဲး ကဲန့ၣ်ပကစၢ်ကျိာ်မးပတဲမးန့ၣ် ဘၣ်တံၢ်ဘၣ်တၢ်အိၣ်ဒံးမး ဒီပုၢ်ဒီဝဲၢ်မးနီၤ. အဃိတၢ်ဒီးဃ့ကညးဒီပုၢ်ဒီဝဲၢ်သနာ်က့ ဆိကမိၣ်ဒီပုၢ်ဒီဝဲၢ်အဂၤကနၢ်ပၢၢ်ဝဲလီၤမးနီၤ. OK ဒ်လဲၣ်ဒ်လဲၣ်ဂ့ၤ မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ်ကလဲၤတၢ်ဒီးသု ကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုအါန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမးနီၤ. ဂီၤနံၤဟါလၢအဂ့ၤခဲလၢာ်နီၤ.